တၢ်ဆိကတၢၢ်န့ၣ် ယသးခုစံးဘျုးဝဲဒၣ်ကစၢ်ယွၤအဘျုးဖးဒိၣ်မး လၢတဟါညါအံၤ ယမၤန့ၢ်ဘၣ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်အဃိန့ၣ်လီၤ. ဒီးယစံးဘျုးဆိစ့ၢ်ကီး ယလံၤမုၣ်ဖိသရၣ်မုၣ်လီၤ. ဖဲလၢမဟါတနွံမုၢ်ယဲၢ်နံၤန့ၣ် အဝဲဒၣ်ဆဲးယၤ phone ဒီးအဝဲသံကွၢ်ဝဲဒၣ် အဖံနမၤချုးဧါ, ယဆိကမိၣ်လၢအီၤ ဖံနမၤချုးစ့ၢ်ဒီး အဝဲကမၢယၤတၢ်တခါခါဧါ, ယအၢၣ်လီၤအဝံၤဒီး အဝဲတဲဒၣ်ဒီး ခဲကတနွံမုၢ်သၢနံၤန့ၣ် နဘၣ်ဟံးန့ၢ်တၢ်ဆၢကတီၢ်, ဖဲန့ၣ်ဒီး ယအၢၣ်လီၤဝံၤလံဒီး ယသးခုလီၤ. မ့ၢ်ဒၣ်ကစၢ်ယွၤ တၢ်ကတဲာ်ကတီၤ လၢယဂီၢ်အဂ့ၤကတၢၢ်အဃိဒီး ယအၢၣ်လီၤအီၤ, ဖဲန့ၣ်ဒီး ယစးထီၣ်ဟံးထီၣ်ဝဲဒၣ် လံာ်, ဒီးယစးထီၣ်ဖးလံာ်, ဒီးယဖး, ဒီးယဘါထုကဖၣ်လၢအဂ့ၤ, လၢဒ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်လၢယဒိးန့ၢ်အီၤ, မ့ၢ်ဂ့ၢ်ဒ်လဲၣ်န့ၣ် ယတဲဒ်အံၤလံန့ၣ်, ဖဲလၢ 2024 ပဟဲက့ၤလီၤတုၤ ယအိၣ်လၢလွဲၢ်ကီၢ် လၢ တောင်ကြီး ဟဲက့ၤလီၤတုၤဒီး ဖဲန့ၣ်ယဖိဒိၣ်သရၣ်န့ၣ် အဝဲထံၣ်ယၤဒီး အဝဲဆဲးယၤ တဲဒၣ်ဒ်ဒီး ညါညါဒီး မုၢ်သၢနံၤန့ၣ် ဟဲဟံးန့ၢ်တၢ်ဆၢကတီၢ်နီၤ, ယအၢၣ်လီၤအီၤလီၤ. ယအၢၣ်လီၤအီၤဝံၤဒီး ယက့ၤလၢဟံၣ်ဒီး ယတဲယသရၣ်ဒ်အံၤ, နၤနကဲယပၢ်ပၢ်အဃိသတးန့ၣ် နဘၣ်လဲၤဟံးန့ၢ်ဆိလၢယလီၢ်, ဒီးအဝဲဒၣ်ဟဲဝဲဒီးမၤဝဲ, ဒီးလၢခံတဘျီဒီး မဟါ 2025 လါ December န့ၣ် ဖံဖံသရၣ်မုၣ် ဖံဖံတဂၤန့ၣ် အဝဲထံၣ်ယၤဒီး အဝဲဟဲဆူယအိၣ်တဲဒၣ်ဒ်အံၤဒီး ခဲတဘျီအံၤန့ၣ် ပိာ်မုၣ်ကရၢဘၣ်ဟံးန့ၢ်တၢ်ဆၢကတီၢ် တၢ်ကရူၢ်ကဘၣ်ဟံးန့ၢ်အဃိန့ၣ် နဘၣ်ဟဲ ဟ့ၣ်ဂံၢ်ဟ့ၣ်ဘါ ဟဲဟ့ၣ်တၢ်ကစီၣ်နီၤ, ယအၢၣ်လီၤအီၤလီၤ. ယအၢၣ်လီၤအီၤဝံၤဒီး ဖဲန့ၣ်အခါန့ၣ် တၢ်တနံၤဝဲန့ၣ် ယယီၢ်ဒ့ဆါဒီတနံၤဒီး ဒ်သိးယဆ့ၣ်နီၤထၢန့ၣ် တကဲတကဲဆိဘၣ်, ယဆ့ၣ်နီၤယဆၢထၢၣ် ဒ်သိးအါအါန့ၣ်တန့ၢ်ကဲဆိဘၣ်, ဒီးယအၢၣ်လီၤအီၤဝံၤဒီး ဖဲန့ၣ်ယအိၣ်တဆူၣ်အါဘၣ်, ဒီးယဖိဒိၣ်ခွါအိၣ်လၢဝ့ၢ်တကူၣ် သရၣ်ဂ့ၤလၢၢ်မူန့ၣ် အဝဲဆဲးယၤဖိသးကဟဲက့ၤအိၣ်သကိးယၤ, ဖဲန့ၣ်ဒီးယတဲအီၤ မ့ၢ်စံနမ့ၢ်ဟဲက့ၤဝဲန့ၣ် ဟဲဟံးန့ၢ်တၢ်ဆၢကတီၢ်လၢယလီၢ် အိၣ်ကတဲာ်ကတီၤဃာ်နသးနီၤ, ဒီးအဝဲအၢၣ်လီၤယၤလီၤ. ဘၣ်ဆၣ်ဒီးယနီၢ်ကစၢ်ဒီး ယအဲၣ်ဒိးဟဲကစီဒီ, ဒီးယကွၢ်ဃာ်လံာ်ကစီဒီ, ယဘါထု ယမ့ၢ်အိၣ်ဂံၢ်အိၣ်ဘါဒီးယကဟဲ, ဖဲန့ၣ်ဒီးအဝဲဟဲက့ၤတုၤဒီး ဖဲန့ၣ်ယအိၣ်ဆူၣ်ဒီးတဆဲဒီး ယတဲတ့ၢ်ဃာ်လံအီၤစ့ၢ်ဒီး ယတဲအီၤလၢယဟ့ၣ်နၤတၢ်ဆၢကတီၢ်လံစ့ၢ်ဒီး လဲၤမၤစ့ၢ်ကီး, ဒီးခဲအံၤတဘျီန့ၣ် ယတဲအီၤ, ခဲအံၤတဘျီန့ၣ် သၢဘျီတဘျီ လၢယနုာ်လီၤဘၣ်, ဒီးအလီၢ်အိၣ်ဝဲဒၣ်စဲဃဲၤ လၢယကဘၣ်ဟ့ၣ်ဆၢမၤလၤကပီၤက့ၤကစၢ်ယွၤ, အဝဲန့ၣ်မ့ၢ်တၢ်တမံၤလၢယဒိးန့ၢ်ဘၣ်အီၤန့ၣ် ခီဖျိလၢကစၢ်ယွၤအတၢ်ဆိၣ်ဂ့ၤအဃိဒီး ယစံးဘျုးဘၣ်က့ၤလံာ်မုၢ်ဖိသရၣ်မုၣ် ဒီးစံးဘျုးဘၣ်က့ၤဖိခိၣ်ပနၢ် ပၢ်သရၣ်ဒိၣ် မ့ၢ်ဂ့ၤ ပှၤကိးဒံနီၢ်ဂၤဒဲး လၢဟ့ၣ်ခွဲးယာ်ယၤလၢတဟါညါအံၤစ့ၢ်ကီးန့ၣ်လီၤ. အဃိဒီးတဟါညါအံၤ လံာ်စီဆှံတတီၤ လၢပလံာ်မုၢ်ဖးထီၣ်ဝဲဒၣ် မုၢ်ကၢၢ်န့ၣ် ပကမၤလိဟံးန့ၢ်သကိးဝဲဒၣ် အခီၣ်တဃာ်လၢလံာ်စီဆှံသ့ၣ်တဖၣ်လၢ ကမၤလိဒီးတၢ်ဂ့ၢ်လၢယပာ်လီၤန့ၣ် ကစၢ်ယွၤလၢအဲၣ်ပှၤတဂၤအံၤန့ၣ် တသးပ့ၤနီၣ်ပှၤဘၣ်. ကစၢ်ယွၤလၢအဲၣ်ပှၤတဂၤအံၤန့ၣ် တသးပ့ၤနီၣ်ပှၤဘၣ်. အဃိဒီးတၢ်ကတိၤလၢညါန့ၣ် ယစံးဘျုးဝဲဒၣ်ကစၢ်ယွၤဒိၣ်မး ခီဖျိလၢအတၢ်ဆှၢခီဖျိပှၤတနံၤဘၣ်တနံၤအဃိ, ဒီးလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤဒၣ်လဲာ်န့ၣ် ယပလၢၢ်ဘၣ်က့ၤ မ့ၢ်ထဲကစၢ်ယွၤတၢ်ဆိၣ်ဂ့ၤသ့ၣ်တဖၣ် လၢတၢ်ခူသူၣ်အဃိန့ၣ်ဒီး ယစံးဘျုးကစၢ်ယွၤဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ပကစၢ်ခရံာ်သးဘိအနီၢ်ကစၢ်ဒၣ်ဝဲန့ၣ် တဲဒၣ်လီၤတံၢ်လီၤဆဲးလီၤ. လၢဟီၣ်ခိၣ်အံၤန့ၣ် သုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလဲၣ်တက့ၢ်. အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်လံ. အဝဲန့ၣ်လံာ်ယိၤဟၣ်အဆၢဒိၣ် 16 အဆၢဖိ 33 တဲဝဲဒၣ်ပှၤန့ၣ်လီၤ. အဃိဒီးတၢ်ဆၢကတီၢ်လၢ ပတဆိကမိၣ်အဖၢမုၢ်န့ၣ် တၢ်လၢပတသးလီသ့ၣ်တဖၣ်န့ၣ် ပဘၣ်လဲၤခီဖျိကွၢ်ဆၢၣ်မဲာ်အီၤသ့ဝဲ ဘၣ်ဆၣ်ဒီး ပဝဲဒၣ်ပှၤလၢစူၢ်က့ၤနာ်က့ၤ ကစၢ်ယွၤန့ၣ် ပကျဲမ့ၢ်ကတၢၢ်ဝဲဒီး ပကူၣ်ထီၣ်ဖးလီၤဝဲဒၣ်တၢ်တဘၣ်လၢအဆၢကတီၢ်န့ၣ် ကစၢ်ယွၤအကလုၢ်ကထါလံာ်စီဆှံန့ၣ် ဟ့ၣ်ဂံၢ်ဘါပှၤ ပကထံၣ်ဘၣ်လီၤ. ဖဲလံာ်ထါစံးထီၣ်ပတြၢၤ 37 အဆၢဖိ 5 န့ၣ်တဲဒၣ်လီၤ. တလ့ၢ်နကျဲနကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်, ဒီးကမၤကဲထီၣ်အီၤလီၤ. အဃိန့ၣ်ဒီး ပကဘၣ်တလ့ၢ်ဝဲဒၣ်ပတၢ်ကိၢ်တၢ်ဂီၤ, ပတၢ်ကီတၢ်ခဲ, ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လၢဝဲဒၣ်အလိၤ မ့ၢ်ဂ့ၢ်ဒ်လဲၣ်န့ၣ် ကစၢ်ယွၤအၢၣ်လီၤတၢ်ဒီးပှၤ လၢကအိၣ်ဒီးပှၤ, ဒီးကစၢ်ယွၤအၢၣ်လီၤတၢ်ဒီးပှၤ လၢတသးပ့ၤနီၣ်ပှၤဘၣ်န့ၣ် အဃိန့ၣ်ဒီး ပကမၤလိသကိးဝဲဒၣ် အတၢ်ဂ့ၢ်ခံဘီစ့ၢ်ကီးန့ၣ်လီၤ. တၢ်တၢတမံၤန့ၣ် လၢတၢ်လဲၤခီဖျိကွၢ်ဆၢၣ်မဲာ်လၢတၢ်ကီတၢ်ခဲအဆၢကတီၢ်န့ၣ် ပဘၣ်သ့ၣ်ညါလၢ ကစၢ်ယွၤတသးပ့ၤနီၣ်ပှၤဘၣ်. လၢတၢ်လဲၤခီဖျိကွၢ်ဆၢၣ်မဲာ်လၢတၢ်ကီတၢ်ခဲအဆၢကတီၢ်န့ၣ် ပဘၣ်သ့ၣ်ညါလၢ ကစၢ်ယွၤတသးပ့ၤနီၣ်ပှၤဘၣ်. ဒ်ပ ပှၤပၢၤလီၢ်ဆ့ၣ်နီၤဖးထီၣ်ဝဲဒၣ်လံာ်စီဆှံလၢလံာ်ဝံယၡါယၤအဆၢဒိၣ် 49 အဆၢဖိ 15 ပတုၤလၢ 16 န့ၣ်, ပိာ်မုၣ်န့ၣ် ကသးပ့ၤနီၣ်အဖိလၢအအီနုၢ်တုၤ အတသးကညီၤဘၣ်အဒၢလီၢ်အဖိန့ၣ်ဧါ. အဝဲန့ၣ်ဒၣ်လဲာ်ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ ယတသးပ့ၤနီၣ်ဘၣ်နၤဘၣ်. ကွၢ်ကွၢ်, ယကွဲလံနၤလၢယစုညါသးအလိၤ, ဒီးလၢနခိၣ်ဒူအိၣ်ဝဲလၢယမဲာ်ညါတထံၣ်ဃီလီၤ. မိၢ်လၢကပာ်တ့ၢ်ဝဲဒၣ်အဖိအီနုၢ်တဂၤ, ဒီးကသးပ့ၤနီၣ်ဝဲန့ၣ်တအိၣ်ဘၣ်. ဒီးကသးပ့ၤနီၣ်ဝဲအဂီၢ်န့ၣ် တမ့ၢ်တၢ်ညီတၢ်ဘီလၢအဝဲဒၣ်အဂီၢ်ဘၣ်. ဘၣ်ဆၣ်ဒီး ဘၣ်သ့ၣ်သ့ၣ် မိၢ်သ့ၣ်တဖၣ်အံၤန့ၣ် ကသးပ့ၤနီၣ်အဖိဒၣ်လဲာ်လီၤ. မ့မ့ၢ်ကစၢ်ယွၤန့ၣ် တသးပ့ၤနီၣ်ပဝဲဒၣ်ပှၤနီတဘျီဘၣ်န့ၣ်လီၤ. ပကဘၣ်သ့ၣ်ညါလၢပအိၣ်လၢယွၤအမဲာ်ညါန့ၣ် ကစၢ်ယွၤအံးကွၢ်လီၤပှၤကိးမုၢ်နံၤမုၢ်နၤဒဲးစ့ၢ်ကီးန့ၣ်လီၤ. တဘျီဘျီပဝဲဒၣ်သ့ၣ်တဖၣ်န့ၣ် ပကသးပ့ၤနီၣ်ဝဲဒၣ်ကစၢ်ယွၤန့ၣ် ကအိၣ်ဝဲဒၣ်လီၤ. ဘၣ်ဆၣ်ဒီးကစၢ်ယွၤတခီန့ၣ် တသးပ့ၤနီၣ်ပှၤနီတဘျီဘၣ်. အဃိဒီးပကမၤလိဝဲဒၣ် ပကထံၣ်ဘၣ်ဖဲလံာ် 2 ၡမူၤအ့လးအဆၢဒိၣ် 9 အဆၢဖိ 6 ပတုၤလၢ 13 န့ၣ် ပကထံၣ်ဘၣ်ဝဲဒၣ် စီၤမဖံဘိၡ့အဂ့ၢ်န့ၣ်လီၤ. စီၤမဖံဘိၡ့အဂ့ၢ် အဝဲဒၣ်မ့ၢ်ဝဲဒၣ် စီၤပၤအစၢၤအသွဲၣ်အကျါတဂၤ, ဒီးအဝဲဒၣ်အပၢ်န့ၣ် မ့ၢ်ဝဲဒၣ်စီၤယိၤနၤသၣ်, ဒီးအဖုန့ၣ် အမံၤမ့ၢ်ဝဲဒၣ်စီၤစီလူးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် မ့ၢ်ဝဲဒၣ်တၢ်ဒုးအိၣ်ထီၣ်ဝဲဒၣ်လၢ တၢ်ဒုးတၢ်ယၤအိၣ်ထီၣ်ဝဲဒၣ်လၢ စီၤစီလူးဒီးစီၤဒၤဝံးအဘၢၣ်စၢၤအဃိန့ၣ် စီၤမဖံဘိၡ့အပၢ် ဒီးအပၢ်စီၤယိၤနၤသၣ် ဒီးအဖုစီၤစီလူးန့ၣ် ဘၣ်သံဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤလၢကကွၢ်ထွဲက့ၤဝဲဒၣ်စီၤမဖံဘိၡ့ဒ်သိးဒီး စီၤမဖံဘိၡ့ကပူၤဖျဲးဝဲဒၣ်အဂီၢ်, ဒီးကဘၣ်မၤဘံၣ်မၤဘၢဝဲ, ဒီးအဝဲဒၣ်ဃ့ၢ်စိာ်ကွံာ်ဝဲဒၣ်, ဒီးပနာ်လၢတၢ်တဆိကမိၣ်ဘၣ်အပူၤန့ၣ် အဝဲဒၣ်ကလီၤဃံၤဝဲ, ဒီးစီၤမဖံဘိၡ့န့ၣ် အခီၣ်ခံခီလၢာ်န့ၣ် ဘၣ်ကၢ်ဝဲဒၣ် ဘၣ်ဟးဂီၤကွံာ်ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤလၢစီၤမဖံဘိၡ့အဂီၢ်န့ၣ် မ့ၢ်တၢ်လီၤမၢ်ဖးဒိၣ်လၢအဝဲဒၣ်အဂီၢ် မ့ၢ်ဂ့ၢ်ဒ်လဲၣ်န့ၣ် အပၢ်သံသဒၣ်အီၤ, အဖုသံသဒၣ်အီၤ, ဒီးအဝဲဒၣ်နီၢ်ကစၢ်ဒၣ်ဝဲအခီၣ်ခံခီအဃိန့ၣ် ဘၣ်ဟးဂီၤကွံာ်ဝဲဒၣ်, အဃိဒီးမ့ၢ်တၢ်သးဘၣ်ဒိဖးဒိၣ်န့ၣ်လီၤ. ဒီးမ့ၢ်စ့ၢ်ကီးတၢ်လီၤမၢ်ဖးဒိၣ်ခဲလၢာ်လၢအဝဲဒၣ် ဘၣ်လဲၤခီဖျိဝဲဒၣ်န့ၣ်လီၤ. အဃိဒီး အဝဲဘၣ်တၢ်လုၢ်ဒိၣ်ထီၣ်က့ၤအီၤ လၢသဝီလၢအမ့ၢ်ဝဲဒၣ် လိဒၤဘး, အဝဲန့ၣ်လံာ်စီဆှံပာ်ဖျါဝဲဒၣ်ဖဲလံာ် 2 ၡမူၤအ့လးအဆၢဒိၣ် 9 အဆၢဖိ 4 အပူၤန့ၣ် ပကထံၣ်ဘၣ်လီၤ. တဘျီခါန့ၣ် အဝဲဒၣ်မ့ၢ်ဝဲဒၣ်စီၤပၤအလံၤ လၢကဘၣ်ကဲထီၣ်ဝဲဒၣ်ခါဆူညါခိၣ်နၢ်လၢစီၤပၤတဂၤဒၣ်ကယၢၢ်န့ၣ်လီၤ. ဘၣ်ဆၣ်သနာ်က့ဒီးခဲအံၤန့ၣ် စီၤမဖံဘိၡ့န့ၣ် အဝဲဒၣ်စံးလီၤအသးလၢအမ့ၢ်ဝဲဒၣ် စီၤပၤအစၢၤအသွဲၣ်ဒၣ်လဲာ်န့ၣ် အဝဲဒၣ်စံးဝဲဒၣ်တဘူၣ်ဘၣ်, ဘၣ်ပျံၤဝဲဒၣ်တၢ်, ဒီးဘၣ်အိၣ်ခူသူၣ်ဝဲဒၣ်. ဖဲန့ၣ်ဒီးစီၤဒၤဝံး ဖဲန့ၣ်အစိၤန့ၣ် မ့ၢ်ဝဲဒၣ်စီၤဒၤဝံးပၢက့ၤတၢ်အကတီၢ်န့ၣ်လီၤ. အဃိဒီးပထံၣ်ဘၣ်လၢ စီၤဒၤဝံး ကဲထီၣ်ဝဲဒၣ်စီၤပၤအခါန့ၣ် စီၤဒၤဝံးအဒၣ်သံကွၢ်ဝဲဒၣ်, မ့ၢ်စီၤစီလူးအဒူၣ်ဖိထၢဖိလၢယကမၤဂ့ၤအီၤန့ၣ် တအိၣ်လီၤတဲာ်နီတဂၤဧါ. စီၤဒၤဝံးအဝဲဒၣ်သံကွၢ်ဝဲဒၣ်လီၤ. ဖဲန့ၣ်န့ၣ် ပထံၣ်ဘၣ်လၢ စီၤစံဘၤန့ၣ်စံးဘၣ်အီၤဒ်အံၤ, အိၣ်ဝဲဒၣ်တဂၤ လၢအခီၣ်တဂ့ၤဘၣ်, အမံၤမ့ၢ်ဝဲဒၣ် စီၤမဖံဘိၡ့လီၤ. ဖဲန့ၣ်ဒီး စီၤဒၤဝံးန့ၣ် မၢဝဲဒၣ်ပှၤလဲၤကိးန့ၢ်ဝဲဒၣ်အီၤ, ဒီးစီၤမဖံဘိၡ့န့ၣ် တုၤမ့ၢ်စီၤပၤဒၤဝံး မၢပှၤဟဲကိးအီၤတဘျီဃီန့ၣ် စီၤမဖံဘိၡ့အဝဲဒၣ်ပျံၤတၢ်ဒိၣ်မး, ဒီးအဝဲဒၣ်ကွၢ်ထီၣ်ဝဲဒၣ်စီၤပၤဒၤဝံး မဲာ်သၣ်ဒၣ်လဲာ်န့ၣ် အဝဲဒၣ်ကွၢ်ဝဲဒၣ်တဘူၣ်ဘၣ်. ဆၢကတီၢ်ဝဲန့ၣ်အါတက့ၢ်န့ၣ် တုၤမ့ၢ်လၢတၢ်ဒုးန့ၣ် ပှၤမ့ၢ်မၤသံဝဲဒၣ်စီၤပၤန့ၣ် ပှၤမၤသံဃုာ်ဝဲဒၣ်အဖိအလံၤသ့ၣ်တဖၣ်ခဲလၢာ်, မ့ၢ်ဂ့ၢ်ဒ်လဲၣ်, မ့ၢ်ဒ်သိးဒီး တၢ်က့ၤထီဒါဆၢက့ၤတၢ်သုတအိၣ်တဂ့ၤအဂီၢ်န့ၣ်လီၤ. အဃိဒီးစီၤမဖံဘိၡ့န့ၣ် အဝဲဒၣ်ပျံၤတၢ်အံၤန့ၣ် ပပလၢၢ်ဘၣ်က့ၤန့ၣ် တကမၣ်စ့ၢ်ကီးဘၣ်န့ၣ်လီၤ. မ့မ့ၢ်ပဝဲဒၣ်နၤယၤစ့ၢ်ကီးန့ၣ် ပကပျံၤတၢ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီးပထံၣ်ဘၣ်လၢ စီၤပၤဒၤဝံးကိးအီၤဆူအမဲာ်ညါဒီး အတၢ်စံးဘၣ်အီၤဒ်အံၤ, စီၤမဖံဘိၡ့အပျံၤတၢ်တဂ့ၤ, မုၢ်တနံၤယကဟ့ၣ်က့ၤနၤတၢ်လၢနပၢ်အတၢ်န့ၢ်သါ ဒီးနဖုအတၢ်န့ၢ်သါလၢနၤလီၤ. တၢ်န့ၢ်သါသ့ၣ်တဖၣ်အံၤန့ၣ် အဝဲဒၣ်ကဟ့ၣ်န့ၢ်သါက့ၤဝဲဒၣ်လၢစီၤမဖံဘိၡ့န့ၣ်လီၤ. ဒီးနကဘၣ်အီၣ်တၢ်အီၣ်လၢယစီၤနီၤခိၣ်တထံၣ်ဃီလီၤ. ပကထံၣ်ဘၣ်ဖဲအံၤန့ၣ် ကစၢ်ယွၤ မ့ၢ်မၤဘျါက့ၤဝဲဒၣ် စီၤမဖံဘိၡ့န့ၣ် အခီၣ်န့ၣ် သ့ဝဲဒၣ်လီၤ. ဘၣ်ဆၣ်ဒီး ပထံၣ်ဘၣ်လၢ စီၤမဖံဘိၡ့အဂီၢ်န့ၣ် အခီၣ်မ့ၢ်တဘျါက့ၤ သနာ်က့ဒီး အဝဲဒၣ်မၤန့ၢ်ဘၣ်ဝဲဒၣ် လီၢ်ဆ့ၣ်နီၤလၢအဂ့ၤ, ဒီးအီၣ်သကိးဘၣ်တၢ်ဒီးစီၤပၤန့ၣ်လီၤ. ဒ်ကစၢ်ယွၤတသးပ့ၤနီၣ်ဝဲဒၣ်စီၤမဖံဘိၡ့အသိးန့ၣ် အဝဲဒၣ်မ့ၢ်အိၣ်ခူသူၣ်ဝဲဒၣ် ဘၣ်ဆၣ်သနာ်က့ဒီး ကစၢ်ယွၤတသးပ့ၤနီၣ်အီၤဘၣ်အီၤဘၣ်. မ့ၢ်ဂ့ၢ်ဒ်လဲၣ်, စီၤဒၤဝံး အဝဲဒၣ် ခီဖျိလၢ စီၤမံဖံဘိၡ့အပၢ် စီၤယိၤနသး မၤဂ့ၤဘၣ်အီၤအဃိဒီး သ့ၣ်ညါဘၣ်က့ၤဝဲ. အဃိန့ၣ်ဒီး တနံၤညါအံၤ ပဝဲဒၣ်နၤယၤသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤတသးပ့ၤနီၣ်ပှၤဘၣ်. ပဝဲဒၣ်ဒီပုၢ်ဝဲၢ်တနီၤ ဒ်စီၤမံဖံဘိၡ့အသိးန့ၣ် ပဘၣ်လဲၤခီဖျိလီၤ. ပဘၣ်ကွၢ်ဆၢၣ်မဲာ်ဒီးတၢ်လီၤမၢ်သ့ၣ်တဖၣ်အါမး, ပဟံၣ်ဖိဃီဖိ, ပတၢ်အိၣ်တၢ်ဆိး, ဒီးတၢ်အကါဒိၣ်သ့ၣ်တဖၣ်န့ၣ် လီၤမၢ်န့ၢ်ပှၤအဃိဒီး တဘျီဘျီန့ၣ် ပကဆိကမိၣ်ထီၣ်လၢ ကစၢ်ယွၤလဲၤသဒၣ်ပှၤ, သးပ့ၤနီၣ်ပှၤဘၣ်ဆၣ်သနာ်က့ဒီး ကစၢ်ယွၤမၤတၢ်ခဲလၢာ်န့ၣ် အိၣ်ဒီးအခီပညီ, ဒီးတ့လီၤတၢ်န့ၣ် တၢ်ခဲလၢာ်အဖီခိၣ်န့ၣ် အိၣ်ဒီးအတၢ်တိာ် အိၣ်ဒီးအတၢ်မုၢ်လၢ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ယအဲၣ်ဒိးတဲဒၣ်လီၤ. ကစၢ်ယွၤအတၢ်မၤဂ့ၤဘၣ်ပဝဲဒၣ်ဟံၣ်ဖိဃီဖိလီၤ. ဖဲလၢ မၤ 5 တနံၣ် 2025 ဘၣ် လၢပဟံၣ်ဖိဃီဖိန့ၣ် ယဝဲၢ်မုၣ် ဝဲၢ်သရၣ်ဒိၣ်အမါသးဘိလီၤ. အဝဲန့ၣ်ကဘီယူၤလဲၤခးလီၤတၢ်, ဒီးဖဲန့ၣ်အဆၢကတီၢ်န့ၣ် အဝဲဒၣ်ဘၣ်ဒိဘၣ်ထံးလီၤ. အစုခံခီလၢာ်န့ၣ် ဘၣ်ဟးမၢ်ကွံာ်ဝဲ, ဒီးဖဲလၢပဒိးန့ၢ်ဘၣ်တၢ်ကစီၣ်လၢ မုၢ်နၤ 8 နၣ်ရံၣ်အကတီၢ်န့ၣ် ပှၤတဲပှၤလၢပဝဲၢ်မုၣ်န့ၣ် အသးတအိၣ်လၢၤဘၣ်နီၤ. ဖဲန့ၣ်တဘျီဃီန့ၣ် လၢယတၢ်နၢ်ဟူအဖီခိၣ်တဘျီဃီန့ၣ် ယမဲာ်ထံလီၤသနာ်က့ဒီး ယဘါထုကဖၣ်လီၤ. ကစၢ်ယွၤကမၤတၢ်လီၤနီၤ. ဒီးယဘါထုကဖၣ်ဒီးယဖိဒိၣ်န့ၣ် အဝဲသ့ၣ်ဆဲးယၤဖိတဂၤတဂၤဒီး အမဲာ်ဟီၣ်ဝဲဒၣ်လီၤ. ယတဲအီၤ ပာ်ဆူၣ်နသး ကစၢ်ယွၤပာ်ခူသူၣ်ပသးသမူလီၤ. ယဟ့ၣ်ဂံၢ်ဘါအဝဲသ့ၣ်တဖၣ်ဒ်အံၤ, ဒီးအိၣ်တတီၤဖိန့ၣ် တဲဝဲဒၣ်န့ၣ် ပှၤဟဲက့ၤဆှၢက့ၤအီၤလံနီၤ. လဲၤလၢဆ့ခါန့ၣ် တန့ၢ်လၢၤဘၣ်အဃိသတးန့ၣ် ပှၤဟဲက့ၤဆှၢက့ၤအီၤလံ. အဝဲဒၣ်တသးလၢၤက့ၤဘၣ်အဃိန့ၣ် ပှၤဟဲက့ၤဆှၢက့ၤအီၤလၢဟံၣ်လံ. ဘၣ်ဆၣ်ဒီးဟဲက့ၤတုၤလၢဟံၣ်ဘီန့ၣ် အိၣ်တတီၤဖိဒီး ပှၤလၢအဆဲးကျၢတၢ်တဂၤန့ၣ် ဆဲးကဒီးက့ၤတဲဒၣ် အဝဲဒၣ်ကသးထီၣ်အဃိန့ၣ် ခဲအံၤပကလဲၤဆှၢအီၤလၢ ဝ့ၢ်ပူၤလီၤ. ပကလဲၤဆှၢအီၤဒ်သိးကကူစါယါဘျါသးအဂီၢ် ပကတဲာ်ကတီၤသိလ့ၣ်လံ. ဒီးယဆဲးဒီးယတဲပျါယဖိဒိၣ်သ့ၣ်တဖၣ်, ဒီးယတဲပျါအဝဲသ့ၣ်တဖၣ် ဒီးယဟ့ၣ်ဂံၢ်ဘါအဝဲသ့ၣ်တဖၣ်, ဒီးအိၣ်တတီၤဖိဒီး ဖိဟဲကဒီးအသီတဖျၢၣ်တဲဒၣ်ဒ်န့ၣ် ပထံၣ်က့ၤပှၤခဲလၢာ်ဘၣ်ဆၣ် ပတထံၣ်ဝဲဒၣ် ပပၢ်သရၣ်ဒိၣ်ဘၣ်ဒီး ပၢ်သရၣ်ဒိၣ်ဟါမၢ်လံဒီး တဘျီအံၤဝဲန့ၣ် မၤသးခိၣ်န့ၣ် ဒ်သိးတၢ်မနုၤမးတအိၣ်လၢတၢ်နီတမံၤဘၣ်. သနာ်က့ဒီး ယဆဲးဖိလၢယဖိဒိၣ် ယတဲအီၤ ကစၢ်ယွၤပာ်ခူသူၣ်ပသးသမူလီၤ. ယတဲအီၤဒ်န့ၣ် ဒီးတတီၤဖိဒီး ယဖိဒိၣ်ခွါတဂၤန့ၣ် ဆဲးက့ၤဖိဒ်အံၤဒီး ပၢ်သရၣ်ဒိၣ်န့ၣ် အဝဲဒၣ် အဝဲလဲၤဟးအိၣ်သကိးဝဲဒၣ် အပုၢ်လၢဟံၣ်အဂၤတဖျၢၣ်ဒီး အဝဲန့ၣ်မ့ၢ်တၢ်တမံၤလၢယပလၢၢ်ဘၣ်က့ၤလၢ ကစၢ်ယွၤ မၤတၢ်လီၤလးခူသူၣ်တခါ, ဒီးယဝဲၢ်မုၣ်န့ၣ် အဝဲအတၢ်ဘၣ်ဒိဘၣ်ထံးအံၤမ့ၢ်နးထဲလဲၣ်သနာ်က့န့ၣ် ခီဖျိလၢတၢ်ထုကဖၣ်အစိကမီၤ ခီဖျိလၢ တၢ်နာ်လၢအဂၢၢ်အကျၢၤ ဒီးကစၢ်ယွၤမၤတၢ်လီၤလးအဃိန့ၣ် အဝဲဒၣ်လဲၤခီဖျိဘၣ်ဝဲ လၢမ့ၢ်တဲလၢအဖုၣ်န့ၣ် လဲၤခီဖျိဝဲ ပှဲၤဒီးတၢ်သးဖှံလီၤ. အခိၣ်န့ၣ် အိၣ်လၢအပူၤလီၢ် အစုခံခီန့ၣ်တအိၣ်ဘၣ်. ဒီးလၢခံဒီး လါ December အဆၢကတီၢ်ဒီး ပနၢ်ဟူဘၣ်က့ၤဝဲဒၣ်လၢအဝဲအစုန့ၣ် ဘျါက့ၤလံသနာ်က့ဒီး အဖံန့ၣ်ဟဲထီၣ် ဒီးမ့ၢ်မၤဝဲအပူၤလီၢ်န့ၣ် အဃံဟဲလီၤတဲာ်ဒီး ဖဲန့ၣ်ဒီးယတၢ်ဆိကမိၣ်ဆှၢယၤ ယတဲအီၤလၢ နမ့ၢ်ဟဲလီၤလၢတီအူန့ၣ် နဒုးနဲၣ်ပျါန့ၣ် ယလဲၤသံကွၢ်ဝဲဒၣ်လၢသီသံခိၣ်သရၣ်မုၣ်အဲၣ် တဲဒၣ်နဟဲပျါန့ၣ်မးဒီး ဘၣ်ဃးတၢ်ဆူးတၢ်ဆါန့ၣ် တမ့ၢ်တၢ်ကီတၢ်ခဲလၢနီတမံၤဘၣ်. အဝဲသ့ၣ်အီၤဘၣ်ယိၣ်ဘၣ်ဘီတၢ် လၢ ပျါတ့ၢ်အသးလၢဘၣ်န့ၣ်တခီ လၢန့ၣ်တခီဘၣ်အဃိသတးန့ၣ်ဒ်အံၤ သနာ်က့ဒီးပဘါထုကဖၣ်ဒီး ခီဖျိပှၤအါဂၤတၢ်ထုကဖၣ်ဒီးပှၤအါဂၤတၢ်ဟ့ၣ်ဂံၢ်ဘါဒီး ပတဲန့ၢ်ပခိၣ်ပနၢ် လၢ ပကီၢ်တီအူပကူ ဒီးအဝဲဆဲးလီၤဖိလၢခွ့ၡၢၣ်ခိၣ်နၢ် ဒီးသုကျဲၤန့ၢ်အီၤတၢ်ဂ့ၤကတၢၢ်ဒီး အဝဲဟဲလီၤလီၤ ဟဲဒီးစဲးကဲးလီၤ ကစၢ်ယွၤဆှၢအီၤလီၤလိၢ်လီၤလး ဒီးလဲၤလီၤတုၤဆူဝ့ၢ်တကူၣ်ဒီး ပထံၣ်ဘၣ်လၢထံၣ်န့ၢ်ဘၣ်ကသံၣ်သရၣ် ဒီးထံၣ်န့ၢ်ဘၣ်တၢ်ကဟုကယာ် ဒီးအိၣ်ဆိးဘၣ် 5 လါအတီၢ်ပူၤန့ၣ် ခဲအံၤန့ၣ် အဝဲဒၣ်က့ၤထီၣ်လၢမိၢ်ခံန့ၣ် 2 နွံလၢ 3 နွံလံ ဒီးအိၣ်ဒီးတၢ်စံးဘျုးယွၤ ဒီးမဟါတနံၤယကတိၤတၢ်ဒီး ယတဲအီၤပျၢ်ယန့ၢ်ယၤနစု ဒီးယကွၢ်က့ၤအစုပူၤန့ၣ် ဘျါဝဲဒၣ်ဘျ့ဘျ့ဆှံဆှံလီၤ ဂ့ၤဂ့ၤကစုလီၤမ့ၢ်နီၤ. အစုမ့ၢ်တအိၣ်လၢသနာ်က့ဒီး အဝဲသးအသဟီၣ်န့ၣ်ဆူၣ်ဒိၣ်မး လၢတၢ်လဲၤခီဖျိကွၢ်ဆၢၣ်မဲာ်ဒ်အံၤအသိး ဒီးပသးခု အဝဲန့ၣ်မ့ၢ်တၢ်တခါလၢကစၢ်ယွၤမၤတၢ် ဒီးကစၢ်ယွၤဟ့ၣ်ပှၤ သးအတၢ်သးခူတလ့ၢ်တခါ ဒီးကဲထီၣ်ဝဲဒၣ်တၢ်ဂံၢ်တၢ်ဘါ ဒီးထီဘိန့ၣ် အဝဲန့ၣ်ဟ့ၣ်ဂံၢ်ဟ့ၣ်ဘါကဒါက့ၤဒ်ပဝဲဒၣ်သ့ၣ်တဖၣ် အဝဲန့ၣ်မ့ၢ်တၢ်တမံၤလၢ ပလဲၤခီဖျိအီၤလၢကစၢ်ယွၤ အတၢ်မၤလီၤလး ကစၢ်ယွၤ ပမ့ၢ်အိၣ်ဘၣ်လၢတၢ်ခူသူၣ်အတၢ်ကီတၢ်ခဲဒ်လဲၣ်သနာ်က့ဒီး ကစၢ်ယွၤန့ၣ်ကွၢ်လီၤပှၤန့ၣ် ထီဘိတဘိယူၢ်ဃီတသးပ့ၤနီၣ်ပှၤဘၣ်န့ၣ် ပပလၢၢ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးကစၢ်ယွၤန့ၣ် တသးပ့ၤနီၣ်ဝဲဒၣ်အစုတၢ်ဘၣ်တ့နီတဘျီဘၣ်. ပအိၣ်လၢတၢ်ဆၢကတီၢ်အံၤမုာ်ဂ့ၤ, ပအိၣ်လၢတၢ်ဆၢကတီၢ်လၢလီၤမံခိၣ်လၢပှၤကိးဂၤဒဲးမုၢ်လၢ်ဝဲဒၣ်တသ့လၢၤမ့ၢ်ဂ့ၤ, အကတီၢ်ဒၣ်လဲာ်န့ၣ် ကစၢ်ယွၤန့ၣ် တသးပ့ၤနီၣ်ပှၤဘၣ်. ကစၢ်ယွၤမၤတီအကလုၢ်ဒီးပှၤလၢ အဃိဒီးပကဘၣ်သန့ၤပသးလၢအီၤ, တၢ်လၢကစၢ်ယွၤမၤတၢ်တသ့န့ၣ် တအိၣ်ဝဲဒၣ်နီတမံၤဘၣ်. လိၣ်ဒၣ်လၢပကဘၣ်နာ်အီၤ ဒီးပကဘၣ်သန့ၤပသးလၢအီၤန့ၣ်လီၤ. လၢတၢ်လဲၤခီဖျိ ဒ်တမံၤအသိးန့ၣ် တၢ်ခံမံၤတမံၤလၢပကမၤလိသကိးန့ၣ် ကစၢ်ယွၤတသးပ့ၤနီၣ်ပှၤဘၣ်. ပဘၣ်သ့ၣ်ညါလၢ ကမၤတၢ်လၢပဂီၢ်ခီဖျိတၢ်ထုကဖၣ်, ကစၢ်ယွၤတသးပ့ၤနီၣ်ပှၤဘၣ်. ပဘၣ်သ့ၣ်ညါလၢ ကမၤတၢ်လၢပဂီၢ်ခီဖျိတၢ်ထုကဖၣ် ကစၢ်ယွၤတသးပ့ၤနီၣ်ပှၤနီတဘျီဘၣ်. လိၣ်ဒၣ်ထဲတမံၤလၢ ပကဘၣ်သန့ၤပသးလၢအီၤ အိၣ်ဒီးတၢ်ထုကဖၣ်တဘိယူၢ်ဃီန့ၣ်လီၤ. တၢ်ထုကဖၣ်ဆီတလဲတၢ်သ့, တၢ်ထုကဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါပှၤသ့, တၢ်ထုကဖၣ်န့ၣ် ဟ့ၣ်ပှၤတၢ်ဃူတၢ်မုာ်သ့ဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပကမၤလိဝဲဒၣ် လံာ်မၤတၢ်အဆၢဒိၣ်9အပူၤ ပကထံၣ်ဘၣ်ဝဲဒၣ်လီၤ. ပကထံၣ်ဘၣ်ဝဲဒၣ်စီၤအနနံဒီးစီၤပီလူးအဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်မၢဖိအခိၣ်လၢ အဝဲအစိၤအဆၢကတီၢ်အခါ, ဒီးအဝဲသ့ၣ်တဖၣ်ပျံၤဘၣ်ဝဲဒၣ်စီၤစီလူ လၢခံကတၢၢ်န့ၣ် စီၤစီလူဘၣ်တၢ်ကိးက့ၤအီၤလၢစီၤပီလူတဂၤန့ၣ်လီၤ. အဃိဒီး ပထံၣ်ဘၣ်လၢ စီၤစီလူမ့ၢ်ပှၤလၢအမၤအၢမၤနးဝဲဒၣ်ပှၤခရံာ်ဖိသ့ၣ်တဖၣ် အဃိဒီး စီၤအနနံနီၢ်ကစၢ်ထီဘိန့ၣ် ဘၣ်ဘါထုကဖၣ်ဒ်သိးဒီး စီၤစီလူတဂၤအံၤ အတၢ်သုတဟဲမၤအၢမၤနးအီၤ, ဒီးဟဲမၤတံာ်တာ်အီၤတဂ့ၤအဂီၢ်စ့ၢ်ကီးန့ၣ်လီၤ. အဝဲဘါထုကဖၣ်ဝဲဒၣ် ဒီးတကပၤ, ဒီးအဝဲဒၣ်မၤမၤဝဲဒၣ်တၢ်သးခုကစီၣ်တကပၤ, ဒီးဘၣ်ဘါထုကဖၣ်ဒ်သိးဒီး စီၤစီလူသုတဟဲမၤတံာ်တာ်အပျဲၢ်အဘီၣ်တဂ့ၤအဂီၢ်စ့ၢ်ကီးန့ၣ်လီၤ. ဘၣ်မုၢ်တနံၤန့ၣ် စီၤစီလူအမဲာ်ချံတထံၣ်တၢ်လၢၤဘၣ်. ဖဲန့ၣ် ပမ့ၢ်ကွၢ်က့ၤလၢ စီၤအနနံအဂီၢ်န့ၣ် ပကသးခုလီၤ. ဘၣ်မနုၤအဃိပကသးခုလဲၣ်. စီၤစီလူမၤအၢတ့ၢ်ပှၤအဃိန့ၣ် ခဲအံၤန့ၣ် အဝဲမဲာ်ချံတထံၣ်တၢ်လၢၤဘၣ်အဃိလီၤ. ဘၣ်ဆၣ်သနာ်က့ဒီး ကစၢ်ယွၤကိးထီၣ်ဝဲဒၣ် စီၤအနနံ ဒ်သိးဒီးကလဲၤဒီးဘါထုကဖၣ်တၢ် ဒ်သိးဒီး စီၤစီလူအမဲာ်ချံကထံၣ်ထီၣ်က့ၤတၢ်အဂီၢ်န့ၣ်လီၤ. အဃိဒီးစီၤအနနံ အဝဲဒၣ်တဲဝဲဒၣ်ကစၢ်ဧၢ, အဝဲမ့ၢ်ပှၤတဂၤလၢအမၤအၢမၤနးပှၤ, ဒီးမၤကီမၤခဲပှၤတဂၤလီၤ. အခဲအံၤစ့ၢ်ကီးန့ၣ် ကဟဲလၢကမၤကီမၤခဲပှၤအဃိဒီး အမဲာ်ချံတထံၣ်လၢၤတၢ်ဘၣ်လီၤ. ဘၣ်မနုၤလၢပဘၣ်လဲၤဒီးဘါထုကဖၣ်တၢ်လၢ အဝဲဒၣ်အမဲာ်ချံကထံၣ်ထီၣ်က့ၤတၢ်အဂီၢ်လဲၣ်. ဘၣ်ဆၣ်ဒီးကစၢ်ခရံာ်စံးအီၤဒီး, ယတၢ်တိာ်အိၣ်လၢစီၤစီလူအဖီခိၣ်လၢကမၤယတၢ်လီၤ. ယတၢ်တိာ်အိၣ်လၢစီၤစီလူအဖီခိၣ်လၢကမၤယတၢ်လီၤ. လဲၤဒီးဘါထုကဖၣ်တၢ်လၢအဂီၢ်တက့ၢ်. ဒီးစီၤအနနံတဂၤအံၤန့ၣ် အၢၣ်လီၤဒီးတူၢ်လိာ်ဝဲဒၣ်ယွၤတၢ်ဘၣ်အသး, ဒီးလဲၤဒီးဘါထုကဖၣ်တၢ်လၢစီၤစီလူအဂီၢ်ဒီး စီၤစီလူအမဲာ်ချံထံၣ်ထီၣ်က့ၤတၢ်န့ၣ်လီၤ. ပှၤတဂၤလၢအမၤကီမၤခဲပှၤ, ပှၤတဂၤလၢအမၤပျံၤပှၤန့ၣ် စီၤအနနံဘၣ်ဘါထုကဖၣ်လၢအဂီၢ်န့ၣ်လံ. တနံၤညါအံၤစ့ၢ်ကီးန့ၣ် ပဘါထုကဖၣ်လၢပှၤအဂၤအဂီၢ်န့ၣ်လံဧါန့ၣ် ပကဘၣ်ဆိကမိၣ်လီၤ. ပကဘၣ်ဆိကမိၣ်လီၤက့ၤပသး, ဒီးပဘါထုကဖၣ်လၢပှၤဂၤအဂီၢ်, ဒီးပဘါထုကဖၣ်မ့ၢ်တန့ၢ်ဒီး ပှၤလၢကမၤသကိးတၢ်ဒီးပှၤန့ၣ် တသ့ဘၣ်. အဃိဒီးကစၢ်ခရံာ်အဝဲဒၣ်စံးဝဲဒၣ်ဒ်အံၤ, ပဘါထုကဖၣ်တၢ်လၢပဒုၣ်ပဒါအဂီၢ်, ဒီးပှၤမၤကီမၤခဲပှၤတဖၣ်အဂီၢ်လီၤ. စီၤအနနံ အဝဲဒၣ်ဘါထုကဖၣ်တၢ်လၢ စီၤစီလူအမဲာ်ချံကထံၣ်ထီၣ်တၢ်အဂီၢ်, ဒီးကစၢ်ယွၤဆီတလဲကွံာ်တၢ်, အဃိဒီး အတၢ်အိၣ်မူလၢခံကတၢၢ်န့ၣ် ဖဲတၢ်လီၢ်လၢ အဝဲသ့ၣ်တဖၣ် လဲၤဝဲတသ့မၤဝဲတန့ၢ်အလီၢ်န့ၣ် ကစၢ်ယွၤပာ်လီၤဝဲဒၣ် စီၤစီလူလၢကဘၣ်တၢ်ကိးက့ၤအီၤလၢစီၤပီလူလၢအဝဲဒၣ်ပျံၤဝဲတဂၤအံၤန့ၣ်လီၤ. အဃိဒီးတၢ်ထုကဖၣ်ဆီတလဲဝဲဒၣ်တၢ်သ့န့ၣ်လီၤ. အဃိဒီးယမၤလိန့ၢ်က့ၤတၢ်လၢ မိၢ်တဂၤစ့ၢ်ကီးန့ၣ်လီၤ. မိၢ်တဂၤအံၤန့ၣ် ပလၢၢ်ဘၣ်လၢ ကမ့ၢ်ဝဲဒၣ်နွံနံၣ်အတီၢ်ပူၤ အဝဲဒၣ်တၢ်လဲၤခီဖျိ လၢဖိတဂၤအံၤ လီၤထွံဝဲဒၣ်လၢ တၢ်အီမူၤအီဘှီန့ၣ်လီၤ. ဘၣ်ဆၣ်သနာ်က့ဒီး ယထံၣ်ဘၣ်လၢမိၢ်ဒီးဖံတဂၤအံၤန့ၣ် သးစူၤဝဲဒၣ် ဂီၤထၢၣ်သၢန့ၣ် တချုးလၢဒွဲလဲဖိသီၣ်ထီၣ်ဒံးဘၣ်န့ၣ် အဝဲလဲၤဆိပာ်စၢၤဝဲ, ဒီးအဝဲဒၣ်ချံလီၤဝဲဒၣ်အခီၣ်, လၢခံဆ့ၣ်နီၤခံဖျၢၣ်တဖျၢၣ်န့ၣ် အဝဲလဲၤဆ့ၣ်နီၤဝဲ, ပတထံၣ်အီၤဘၣ်. ပလဲၤတုၤန့ၣ် အဝဲအိၣ်လၢတၢ်မဲာ်ညါ အဝဲဒၣ်ချံလီၤအခီၣ် ဒီးအဝဲဒၣ်ဘါထုကဖၣ်ဝဲဒၣ်, ဘါထုကဖၣ်ဝဲဒၣ်, ဖိတဂၤအံၤန့ၣ် အီတၢ်တဘျီဘျီန့ၣ် ဘၣ်ဆှၢဝဲဒၣ်ဆူတၢ်ဆါဟံၣ်, တဘျီဘျီန့ၣ် တသ့ၣ်နီၣ်အသး, ဒီးအဝဲဒၣ်ဟဲဆှၢထီၣ်ဝဲဒၣ်တၢ်ထုကဖၣ် လၢ ပှၤကဘၣ်ဘါထုကဖၣ်လၢအဂီၢ်, မိၢ်ပၢ်သရၣ်သမါကဘၣ်ဘါထုကဖၣ်, ဒီးအဝဲဒၣ်နီၢ်ကစၢ်ဒၣ်ဝဲန့ၣ် ဆီၣ်လီၤအသးဘါထုကဖၣ်, ဒီးတၢ်လၢယမၤလိန့ၢ်က့ၤတၢ်လၢအဝဲဒၣ်အိၣ်လၢ အဝဲဒၣ်ချံလီၤအခီၣ်ဒီးဘါထုကဖၣ်ဝဲဒၣ်, လၢခံဒီးပထံၣ်ဘၣ်လၢဖိတဂၤအံၤန့ၣ် အတၢ်အိၣ်မူလဲလိာ်ကွံာ်ဝဲဒၣ်လီၤ. အတၢ်အိၣ်မူလဲလိာ်ကွံာ်ဝဲဒၣ်, ဒီးလၢခံန့ၣ် အဝဲဒၣ်ဖျီဘၣ်ဝဲအဖိ, ဖိတဂၤအံၤန့ၣ်မ့ၢ်ပှၤသဒါ, ဖျီဘၣ်ဝဲအဖိ, ဖိတဂၤအံၤန့ၣ် ကဲထီၣ်ဝဲဒၣ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ, ဒီးမ့ၢ်ပှၤလၢအဲၣ်ဘူၣ်ထူဘါယွၤ, အဝဲန့ၣ်မ့ၢ်တၢ်တမံၤလၢယပလၢၢ်ဘၣ်ဒီးမ့ၢ်တၢ်မ့ၢ်တၢ်တီတခါ, ဒီးမ့ၢ်တၢ်လၢယမၤန့ၢ်က့ၤဝဲဒၣ်တၢ်မၤလိ လၢဖံတဂၤအံၤ မိၢ်တဂၤအံၤ အတၢ်အိၣ်မူ, ဒီးတုၤလၢမုၢ်ဆါတနံၤ အိၣ်ထီဃာ်ဝဲဒၣ် လၢအတၢ်ထုကဖၣ်အဖီခိၣ် လၢအတၢ်ဆီၣ်လီၤသးအဖီခိၣ်စ့ၢ်ကီးန့ၣ်လီၤ. အဃိဒီး တၢ်ထုကဖၣ်န့ၣ် ဆီတလဲတၢ်သ့, တၢ်ထုကဖၣ်န့ၣ် ဆီတလဲဝဲဒၣ်ပထံပကီၢ်သ့ဝဲဒၣ်, လိၣ်ဝဲဒၣ်ထဲတမံၤလၢ ပကဘၣ်သ့ၣ်နီၣ်ဒီးဘါထုကဖၣ်တၢ်လၢပပှၤကလုာ် ဒီးပဒုၣ်ပဒါသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်ဒီးလၢပတၢ်ထုကဖၣ်အဖီခိၣ်န့ၣ် ပကဘၣ်အိၣ်ဒီးတၢ်ဆီၣ်လီၤသးစ့ၢ်ကီးန့ၣ်လီၤ. အဃိဒီးကစၢ်ယွၤတသးပ့ၤနီၣ်ပတၢ်ကွၢ်ဆၢၣ်မဲာ်ဘၣ်. ကစၢ်ယွၤတသးပ့ၤနီၣ်စ့ၢ်ကီးပတၢ်ကီတၢ်ခဲ, ဒီးကစၢ်ယွၤတသးပ့ၤနီၣ်ပှၤဘၣ်. အဝဲဒၣ်ကမၤတၢ်လၢပဂီၢ်အဂ့ၤကတၢၢ် ခီဖျိတၢ်ထုကဖၣ်အစိကမီၤန့ၣ် မ့ၢ်တၢ်တမံၤလၢ ယအဲၣ်ဒိးအုၣ်သးစ့ၢ်ကီးလၢ 2026 အတၢ်လဲၤစ့ၢ်ကီးန့ၣ်လီၤ. လါ February 21 သီန့ၣ် ယသရၣ်ပပၢ်န့ၣ် အဝဲလဲၤဆူတၢ်မၢလီၢ်လီၤ. လဲၤဆူတၢ်မၢလီၢ်ဒီးအဝဲတဲဒၣ်ဒ်အံၤဒီး ယကလဲၤဒၣ်တသီလီၤ. သရၣ်ဒိၣ်လၢဟဲကွဲအီၤန့ၣ် သးကလဲၤဒၣ်ကတံာ်တာ်တသီလီၤ. ဖဲန့ၣ်န့ၣ် ယနီၢ်ကစၢ်ဒၣ်န့ၣ် ယဒီးဒ့န့ၣ် ယဆ့ၣ်နီၤန့ၣ် အါတက့ၢ်န့ၣ် ကဘၣ်မ့ၢ်ဒၣ် တနၣ်ရံၣ် တနၣ်ရံၣ်တခီလီၤ. မ့ၢ်ထၢဝဲန့ၣ်တန့ၢ်ဘၣ်. ဒီးအဝဲန့ၣ် ဘၣ်မၤတၢ်ထဲတဂၤလီၤ. ဒီးအဝဲမၤဘၣ်ဆၣ်ဒီးမ့ၢ်လဲၤတၢ်န့ၣ် ကစၢ်ကတဲာ်ကတီၤတၢ်လဲၤ လၢတၢ်ဆၢကတီၢ်န့ၣ် အဆၢကတီၢ်န့ၣ်လဲၤဝဲလီၤ. ဖဲန့ၣ်အဝဲလဲၤဝဲဒီးအဝဲတဲဒၣ် ယကလဲၤဒၣ်တသီဒီးယကဟဲက့ၤလီၤ. နံၤဝဲန့ၣ်ဒီး ပခီဟါခီဒီးပတဲဖိမုၣ်ဖိခွါ နံၤညါပပၢ်ကဟဲက့ၤဒီးပကဖီအီၤ ကိးဘျီန့ၣ် ပကဖီဃာ်တၢ် ပကခီဒၣ်ပၢ်ဘီ မ့ၢ်ဟဲက့ၤတုၤမးပကဖီအီၤတၢ်. တဘျီပတဲဒ်အံၤဝံၤဒီး ယဝဲၢ်မုၣ်န့ၣ်ဟဲဃ့ၢ်ဆူယအိၣ် တဲဒၣ်ဒ်ဒီး ၡမူလါထူအပၢ်န့ၣ် လီၤတဲာ်လၢတိၤဒီး လီၤတဲာ်လၢတိၤဘီန့ၣ် ယၤယတတဲဆၢတၢ်နီတမံၤဘၣ်. ယက့ၤထီၣ်လၢဟံၣ်ဖီခိၣ်ဒီးယဘါထုကဖၣ်လီၤ. ကစၢ်ယွၤဧၢ, နမၤတၢ်လၢအဂ့ၤကတၢၢ်လၢယဂီၢ်လီၤ. ခဲအံၤယနၢ်ဟူဘၣ်တၢ်ကစီၣ်လၢ ပၢ်လီၤတဲာ်လီၤ. သးသမူအံၤန့ၣ်နပာ်ခူသူၣ်လီၤ. မ့ၢ်တၢ်ဒ်လဲၣ်န့ၣ် ယတသ့ၣ်ညါဘၣ်. သနာ်က့ဒီးယစံးဘျုးနၤလီၤ. လၢခရံာ်မံၤအဃိယဃ့ဒီးယစံးဘျုးနၤလီၤ. ဝံၤဒီးယဟဲက့ၤလီၤလီၤ. ယဟဲက့ၤဒီးယလဲၤဆူယဝဲၢ်အိၣ်, လဲၤဒီးအအိၣ်ဒီးယသံကွၢ်အီၤ, အန့ၣ် ၡမူလါအပၢ်လီၤတဲာ်ဘီန့ၣ် အဝဲဘၣ်တၢ်မနုၤလဲၣ်ဒီး အဝဲတဲမ့ၢ်က ယဝဲၢ်ဆဲဖိဒ်အံၤဒီး အခီၣ်ကၢ်လီၤ. တၢ်ဘျုးဒိၣ်မးလီၤ. ခီၣ်ကၢ်န့ၣ် သးသမူလုၢ်ဒိၣ်ပှ့ၤဒိၣ်အံၤ ခီၣ်မ့ၢ်ကၢ်န့ၣ် ကူစါယါဘျါက့ၤ, သးသမူလုၢ်ဒိၣ်ပှ့ၤဒိၣ်န့ၣ် မ့ၢ်ဒ်ဖိမုၣ်ဖိခွါအတၢ်လၤတၢ်ကပီၤ, ဒီးဆူညါကီးနကဘၣ်မၤဒ်ကစၢ်ယွၤအတၢ်မၤအုၣ်နသးဒ် မ့ၢ်တၢ်တခါ, ဒီးတုၤလၢအဝဲဒၣ်ဟဲက့ၤဘီန့ၣ် ကစၢ်ယွၤကတဲာ်ကတီၤတၢ်လၢယဝဲၢ်ဖံလဲၤအိၣ်က့ၤအီၤ လၢဖဲန့ၣ်န့ၣ် ဟဲက့ၤဆၢ ဒီးအဝဲကွဲးကါဘၣ်အသး, ဒီးလဲၤခီဖျိဘၣ်, တုၤလၢအကွဲးကါအသးဝံၤမးဒီး ယသံကွၢ်အီၤဒ် ပပၢ်ဧၢ, နလီၤတဲာ်န့ၣ် နလီၤတဲာ်ဘီန့ၣ် နစဲးကဲးခိၣ်နမၤဒ်လဲၣ်. အဝဲတဲဒၣ်ဒ်ဒီး စဲးကဲးခိၣ်န့ၣ် သးလီၤတဲာ်ဝံၤန့ၣ် သးကွၢ်ထီၣ်စဲးကဲးခိၣ်အိၣ်ဒၣ်လၢသးဖီခိၣ်လီၤ. တၢ်အံၤမ့မ့ၢ်လီၤတဲာ်မ့ၢ်ကလၢသးလိၣ်န့ၣ် ခီပညီန့ၣ် သးသဘှံးကွံာ်ဒီတဂၤလီၤ. အိၣ်ဒၣ်လိၤလိၤလၢသးဖီခိၣ်လီၤ. တၢ်အဘၢၣ်စၢၤန့ၣ် ကမ့ၢ်ဝဲဒၣ်ဃိးပ့ၤညါ တဘျီဃီန့ၣ် တဲအီၤ ကစၢ်ယွၤ နစံးဆၢ နမၤတီနကလုၢ် လီၤတံၢ်လီၤဆဲးလၢတၢ်ထုကဖၣ်အစိကမီၤလီၤ. နမၤတၢ်လီၤလးလီၤ ခီၣ်တခါအံၤကၢ်လီၤ. စဲးကဲးတခိၣ်အံၤန့ၣ် ကြၢးလၢကဘၣ်လီၤတဲာ်သနာ်က့ဒီးတလီၤတဲာ်ဘၣ်. တၢ်ဝဲန့ၣ်မ့ၢ်ဒၣ်ကစၢ်ယွၤမၤလီၤ. ကစၢ်ယွၤမၤတၢ်လၢအဂ့ၤကတၢၢ်အဃိလီၤ. ဒီးအဝဲတဲပျါဒ်န့ၣ်ဒီး စံးဘျုးကစၢ်ယွၤ ကွဲးကါသးဝံၤဒီးလဲၤခီဖျိဘၣ်. ခဲအံၤန့ၣ် အဝဲဒၣ်အခီၣ်န့ၣ် ဟးဝဲဒၣ်တန့ၢ်ဒံးဘၣ်, ဘၣ်ဟးဒံးဒၣ်လၢနီၣ်ထိဘိဒီး ခီဖျိလၢမိၢ်ပၢ်သရၣ်သမါသ့ၣ်တဖၣ်တၢ်ထုကဖၣ်, ဖဲယနၢ်ဟူတၢ်တဘျီဃီန့ၣ် ယတတဲမတၤမးဘၣ်, ယဘါထုကဖၣ်ဝံၤဒီး ယဆှၢတၢ်ကစီၣ်ဆူ မိၢ်ပၢ်သရၣ်သမါသ့ၣ်တဖၣ် ဒီးယတဲအီၤဘါထုကဖၣ်လီၤ. အဃိဒီးလၢတၢ်ထုကဖၣ်အစိကမီၤအဃိန့ၣ် လဲၤခီဖျိနီၤ, ခဲအံၤန့ၣ် အဝဲအိၣ်ဒံး 5 လါလံ, 5 လါဘျဲၣ်ဘျဲၣ်တစဲးဖိလံ. သနာ်က့ဒီး အဝဲမ့ၢ်ဆဲးလီၤဒီး အဲၣ်ဒိးညီဒံးဝဲ, သနာ်က့ဒီးယတဲအီၤဒ် ပဘၣ်ခီသးစူၤဒ် ကသံၣ်သရၣ်တဲပှၤအသိးလီၤ. ကသံၣ်သရၣ်န့ၣ်မ့ၢ်ဒၣ်ခၢၣ်စးလၢကစၢ်ယွၤပာ်လီၤလီၤ. အဝဲတဲနဘၣ်အိၣ်ဃုလါ ဒီးအိၣ်ဂၢၢ်ဃုလါ, ဃုလါမ့ၢ်ဝံၤဒီး ကွၢ်လၢတၢ်ဆၢသ့ၣ်တဖၣ်ကဟဲအိၣ်ဖျါထီၣ်လီၤ. အဝဲန့ၣ်မ့ၢ်တၢ်တမံၤလၢပဘၣ်လဲၤခီဖျိအီၤ ဒ်သိးဒီးယွၤအလၤကပီၤကအိၣ်ဖျါထီၣ်လီၤ. အဃိဒီးယစံးဘျုးကစၢ်ယွၤဖးဒိၣ်ဖးဒိၣ် လၢကစၢ်ယွၤစံးဆၢဝဲဒၣ် ပတၢ်ထုကဖၣ်, ဒီးကစၢ်ယွၤအစိကမီၤလီၤလးခူသူၣ်အဃိဒီး ပလဲၤခီဖျိအီၤအဃိဒီး ယစံးဘျုးကစၢ်ယွၤဒိၣ်မးလၢမၤတၢ်ခဲလၢာ် လၢအဂ့ၤကတၢၢ်အဃိစ့ၢ်ကီးန့ၣ်လီၤ. အဃိဒီး လံာ် 1 သ့းစၤလနံအဆၢဒိၣ် 5 အဆၢဖိ 17 တဲဒၣ်လီၤ. ဘါထုကဖၣ်တၢ်တထံၣ်ဃီတက့ၢ်. ပကထံၣ်ဘၣ်လၢ ကစၢ်ယွၤတသးပ့ၤနီၣ်ပှၤဘၣ်. ပကဘၣ်သ့ၣ်ညါလၢ ယွၤကမၤတၢ်လၢပဂီၢ်ခီဖျိလၢပဘါထုကဖၣ် လၢကစၢ်ယွၤအစိကမီၤဒီး ဒ်သိးဒီးယွၤအလၤကပီၤကအိၣ်ဖျါထီၣ်လီၤ. အဃိဒီးပအိၣ်ဒီးပမိၢ်တၢ်အိၣ်ဖှိၣ်ဂီၤထၢၣ်သၢ တၢ်တိာ်ထူတတီၤလၢတဲဝဲဒၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 န့ၣ် တဲဒၣ်ဒ် ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသးဒီးဘါထုကဖၣ်တၢ်, ဒီးဃုယမဲာ်ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်ဒီးပျၢ်အတၢ်ဒဲးဘးဒီးမၤဘျါက့ၤအထံအကီၢ်လီၤ. လံာ်စီဆှံတတီၤအံၤန့ၣ် မ့ၢ်တၢ်လၢအစိာ်ပှၤ လၢပဝဲဒၣ်နၤယၤသ့ၣ်တဖၣ် လၢပကဘၣ်သူၣ်လီၤပသး လၢတၢ်ထုကဖၣ်, လၢတၢ်ဆီၣ်လီၤသး, လၢတၢ်သးကဆှီ, အဝဲန့ၣ်ကစၢ်ယွၤကမၤတၢ်သပှၢ်ကတၢၢ်န့ၣ် ပသမၢဝဲဒၣ်တသ့ဘၣ်. အဃိဒီးတၢ်ကတိၤလၢခံန့ၣ် အဲၣ်ဒိးတဲဒ်လီၤ. ကစၢ်ယွၤသးအိၣ်ပှၤ, ဒီးကစၢ်ယွၤအဘျုးဒိၣ်အါဝဲဒၣ်လၢပဂီၢ်လီၤ. ဒ်လံာ် 1 ပ့းတရူးအဆၢဒိၣ် 5 အဆၢဖိ 7 တဲဒၣ်, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ပှၤလၢအတၢ်ကီတၢ်ခဲတအိၣ်ဘၣ်န့ၣ် တအိၣ်နီတဂၤဘၣ်. အအါဒီးအစှၤန့ၣ် ကအိၣ်ဝဲဒၣ်လီၤ. ပတၢ်ကီတၢ်ခဲသ့ၣ်တဖၣ်ကအိၣ်ဝဲဒၣ်လီၤ. သနာ်က့ဒီး ကစၢ်ယွၤတဲပှၤလီၤ ပတသးပ့ၤနီၣ်ပှၤဘၣ်. ကစၢ်ယွၤမၤစၢၤပှၤ, ကစၢ်ယွၤကွၢ်ပှၤ, ကစၢ်ယွၤအိၣ်ခိးကွၢ်လၢ်အဖိသ့ၣ်တဖၣ် လၢပကဘၣ်သန့ၤပသးလၢအီၤ, ဒီးပာ်ဂံၢ်ပာ်ဘါလၢအီၤလၢာ်လၢာ်ဆ့ဆ့န့ၣ်လီၤ. မ့ၢ်န့ၣ်ဒီး မ်ပဝဲဒၣ်ကိးဒံနီၢ်ဂၤဒဲးန့ၣ် ပကတလ့ၤသကိးပကျဲလၢယွၤအလိၤ, ဒီးပကသန့ၤစ့ၢ်ကီးပသးလၢအီၤ, ဒီးတၢ်ဃူတၢ်မုာ် တၢ်ဘျုးတၢ်ဖှိၣ်လၢ ပှၤကညီဟ့ၣ်ပှၤတသ့န့ၣ် ကစၢ်ယွၤဟ့ၣ်ပဝဲဒၣ်ကိးဒံနီၢ်ဂၤဒဲးသ့ဝဲဒၣ်န့ၣ်လီၤ. ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤပဝဲဒၣ်ကိးဂၤဒဲးတက့ၢ်. တၢ်ဘျုး.